ဂီၤလၢဂ့ၤ ဟါလၢဂ့ၤ မုၢ်ဖါတံၢ်ကိးဒံကိးဂၤနီၤ, အိၣ်မူဆၢပၢၤကိးဒံကိးဂၤနီၤ, တနံၤညါဒီး ယၤဒီးစီၤဖိတကိးနီၤ, ပက့ၤအီၤလၢထံကၢ်တၢ်တဝီနီၤ, ဒီးပဟးက့ၤတုၤလၢသူမွဲကျိပူၤလံနီၤ, ပကဒီးချံလီၤနီၤ, ခိးကွၢ်လီၤနီၤ, ပက့ၤလၢထံကၢ်တၢ်လီၤ ပက့ၤမၤဘူၣ်တၢ်လၢဖၠးလၢပက့ၤခိၣ်ဒိၣ်တဘျီနီၤ. နီၤ ကမၣ်တကိးနီၤ, တနံၤညါဒီး ပက့ၤလီၤဟးလၢ ထံကၢ်တၢ်တၢ်လီၤနီၤ, လၢအဝဲဒၣ် ထံကၢ်တၢ်ဖၠၣ်န့ၣ် အဝဲဒၣ် ယတခွါ ကၠီတကၣ်ကၠီလၢဖီပာ်မး အဝဲမၢလီၤ, အဝဲတ့ဝံၤဟီၣ်နၢ်တဖျၢၣ်န့ၣ် ဝံၤဘျီန့ၣ် အဝဲ ကမၤဘူၣ်ဟီၣ်ဆိဝဲဒၣ်မး, အဝဲအဲၣ်ဒိးမၢယက့ၤလီၤ, နတဲယက့ၤလီၤန့ၣ် ယကမၤပၠးဒီးထါတဖျၢၣ်လၢယထုးအီၣ်န့ၢ်အီၤတဖျၢၣ်န့ၣ်, ယကဒိလၢဖၠၣ်ပူၤလီၤ, ထါတဖျၢၣ်န့ၣ် ဒ်သိးပဂိၤမီၢ်တကိးကထံၣ်ဘၣ်တၢ်ကနၢ်ဟူဘၣ်န့ၣ်မး, ပကနၣ်ဒီး တနံၤညါဒီး ပှၤစကဲတုၤနီၤ, ဟဲက့ၤတုၤထံဝဲပာ်နီၤ, ဒီပုၢ်ဝဲၢ်အိၣ်လၢထံကၢ်တၢ်ဟဲဖီကၠိဘၣ်နီၤ, တဂၤ ခံဂၤဟဲစကဲခံခိၣ်နီၤ, ဟဲဖီကၠိဘၣ်နီၤ, ဝဲပဟဲက့ၤတုၤအီၤလၢဖါတံၢ်, အဝဲဖါတံၢ်မီၤတ့ၢ် မံၤပှၢ်စဲအီၤလံနီၤ, လၢတၢ်အီၣ်တၢ်အီလၢပဟဲဟးဆူၣ်ဆူၣ်န့ၣ်နီၤ, လၢစဲတနံၤညါဒီး က့ၤဟးလၢထံကၢ်တၢ်မးနီၤ, က့ၤဒီးစီၤဖိတကိးနီၤ, က့ၤဝဲလီၤခါဆူညါနီၤ, က့ၤဒီးစကဲတၢ်တဘျီညါနီၤ, တၢ်တဘျီညါဒီး ဘၣ်က့ၤဒီးစကဲလီၤနီၤ, ဖါတံၢ်မီၤတ့ၢ်အိၣ်လၢမုၢ်ကၠံပူၤနီၤ, အိၣ်လၢကတီၢ်ပူၤဒီး ပှၤတၢ်အီၣ်တၢ်အီလၢပှဲၤလီၤ မုၢ်ဂၤဟံၣ်နီၤ, သုအိၣ်လၢထံယံၤကီၢ်ယံၤ မိၣ်သးဟဲက့ၤဟးဒီး, ဖါတံၢ်အကဲစဲၣ်ကစၢ်နီၤ, တၢ်လီၢ်တၢ်လီၢ်ပကိးတၢ်လီၢ်မနုၤလဲၣ် တဲပၠးဒၣ်, ထံလ့ထၣ်, ထံလ့ထၣ်နီၤ, အိၣ်ဖျဲၣ်တီၤထံလ့ထၣ်န့ၣ်, ထံလ့ထၣ်န့ၣ် အိၣ်ဝဲဒၣ်မဲၢ်ကၠီၤထၣ် လၢ မဲၢ်တဝီဆဲးလး မုၢ်နုာ်တပၤ, လၢမဲၢ်တဝီဆဲးလးနီၤ, မဲၢ်တဝီဆဲးလး, ဟဲက့ၤအိၣ်ဒီးစီၤဖိတကိးလံနီၤ, တနံၤညါဒီး ကဘၣ်က့ၤလီၤနီၤ. ဒ်လီၤဒ်လီၤညါဒီး ဘၣ်ဒ်လီၤနီၤ, လၢထံကၢ်ရၤလီၤ, လၢထံကၢ်ရၤနီၤ, ဒ်လီၤဒ်လီၤ, မုၢ်ဂၤက့ၤဆိဒ်လီၤနီၤ, မ့ၢ်မ့ၢ်မ့ၢ် တၢ်ဘျုးတၢ်ဘျုး. ဝဲဒၣ်စကဲးလဲၤမ့ၢ်န့ၣ် အဆီၣ်ဝံၤလီၤနီၤ, ဝီလ့ မဲၢ်တဝီလ့ လ့ဖျဲၣ်မဲၢ်တဝီလ့, က့ၤမ့ၢ်မဲၢ်တဝီလ့ခီၣ်ထံးလီၤ ခိၣ်လဲၤလဲၤ, လၢထံကၢ်ရၤလီၤ က့ၤတိၢ်နီၣ်သးလီၤ ကွၢ်ခါဆူညါနီၤ, ဒီပုၢ်ဒီဝဲၢ်ဧၢ, ဒ်လီၤ မုၢ်ဖါတံၢ်ဧၢ, က့ၤဒီးစကဲးတၢ်ဝီညါ, မၤကီးတဝီဒီးလၢကါက့ၤလၢမုၢ်ကၠံမူ, တၢ်ဝီညါလၢပှ့ၤလၢစကဲးလီၤ. ထံယီၤ စကဲးလဲၤန့ၢ်ဘၣ်နီၤ, စကဲးလဲၤန့ၢ်ဘၣ်လီၤ ဘၣ်ဆီၣ်လၢခီၣ်လီၤ, ဝဲတလၢလၢကျါ, ထံလၢခါယီၤ, ဒီးစကဲးလီၤ, ထံကၢ်ရၤ ဝဲဆီမံၤအိၣ်ဘူးဘူးဖဲဒၣ်, တလဲၤခးဆီမံၤနီတဂၤဒီး မ့ၢ်ဖါတံၢ်ဧၢ, ဟဲက့ၤတုၤလၢထံကၢ်ရၤနီၤ, လၢစီၤဖိတကိးတဝီ, ဟဲက့ၤတုၤဒီးတဝီလံနီၤ, တၢ်တဝီဒီးပှၤဟဲက့ၤဒီးစကဲးဒီး ပှၤဖးယံာ်ညါကဒါ, လၢမဲၢ်တဝီပူၤန့ၣ် ဟဲက့ၤတုၤလၢထံကၢ်ရၤဒၣ်ဖးယံာ်ညါ, လၢဘၣ်ဖၠါဟီဒီးအိၣ်လၢန့ၣ်နီၤ, ဘၣ်လဲၤကွၢ်ဒီးလၢန့ၣ်ဖးယံာ်ညါနီၤ, ဘၣ်လဲၤခီထံကျိတဘိနီၤ. ညါဒီးဟဲလီၤတုၤလၢထံကၢ်ရၤလံနီၤ, ဘၣ်လဲၤလၢထံကၢ်ရၤ, ဘၣ်လဲၤခီလၢန့ၣ်ပာ်, ဖၠါလၢန့ၣ်ပာ်နီၤ, လၢပာ်လၢဖၠါတအိၣ်ဘၣ်န့ၣ်, မၤလၢ တၢ်မံဒီးမၤတန့ၢ်ဒီး ဘၣ် ခီဆူဘၣ်က့ၤလၢဝဲ အံၤမၤက့ၤမုၢ်မၤမလီၤအံၤ, မၤမလီၤ, ချီထံချီလီၤ, မ့ၢ်က့ၤအီၤ မ့ၢ်က့ၤဘၣ်မၤသံတၢ်သူၣ်တၢ်သးတမ့ၢ်ဧါ, အီၣ်တၢ်သးလိၤလီၤနီၤ. လဲၤလၢဖၠါနီၤ, စီၤဒိၣ်ကီးတုၤလၢကစၢ်တဝီလၢဖၠါနီၤ, မ့ၢ်မၤမလီၤန့ၣ်, တၢ်ဒိး က့ၤဖီန့ၣ်, က့ၤကၠီလၢကးပူၤ, က့ၤကၠီလၢကးပူၤနီၤ. အဝဲဒၣ်ဟီၣ်နၤထးမုၢ်ဆၣ်လီၤဝဲ မ့ၢ်ဝဲလၢ တၢ်မၤလၢ လဲၤကွၢ်လဲၤကွၢ်ယၤလၢဟီၣ်နၤဖဲ, အဝဲဒၣ်ဒီပုၢ်ဒီဝဲၢ်လၢအိၣ်ကီၢ်ယံၤကီၢ်ချၢဒီး ထံၣ်လီၤတၢ်ဘူၣ်တၢ်ဘါနီၤ, မ့ၢ်သးအိၣ်မၤစၢၤဒီး မၤစၢၤန့ၣ်နီၤ. ဘီၣ်တကိးလၢမၤဘူၣ်ဆဲးကဲဒိၣ်န့ၣ်ဒီး တၢ်မ့ၢ်ကိးမံၤဒ်တဘၣ်ကိးဂၤဘၣ်မး, နသ့ၣ်လိၣ်ဘၣ်, ပမၤဘူၣ်တနံၤညါ, အဝဲဒၣ် ပှၤနီၤဖျၢၣ်ဒုး, တၢ်, ယသးမး, ယသး, ယတဘၣ်ဂီၢ်လီၤဒီး, ပတ့ထီၣ်ဝဲဒၣ်လၢသ့ၣ်ယါလီၤနီၤ, မ့ၢ်တကိးနီၤ အဝဲဘၣ်က့ၤလီၤ ဟးဒုးတုၤထံကၢ်ရၤဖၠၣ်လံနီၤ, အအံၤဟီၣ်နါတဖျၢၣ်အီၤဒုး, ပှၤတ့ထီၣ်ဝဲဝံၤလံနီၤ, တ့ထီၣ်ဝဲဝံၤနသ့ၣ်ဒုးတၢ်, တဘၣ်ဂီၢ်ဘၣ်နီၤ, တၢ်လၢအဝဲဒၣ်ပကမီၣ်တကိးဒီးမၤစၢၤဝဲ, အီၤဒုးမၤဘူၣ်စၢၤနသ့ၣ်တမ့ၢ်လၢ, အါထံမ့ၢ်တယုၢ်ဘၣ်နီၤ, အဝဲဒၣ်န့ၢ်တကဲးဒီး, ပမၤတကဲး အဝဲကဲထီၣ်, ဝဲဒၣ်ဖံလၢမံၤလၢအဒါလိာ်လီၤလၢတၢ်လီၢ်ဝဲဒူၣ်ကလ့သ့ၣ်နီၤ, အဝဲ, လၢကမီၣ်တကိးလၢဃၣ်ဃၢၤဒီးကွၢ် မ့ၢ်အဲၣ်ဒိး မၤဘူၣ်တိၤတၢ်သ့ၣ်န့ၣ်နီၤ, အဒၣ်အံၤတမ့ၢ်လၢအဝံၤခဲလၢာ်ဒံးဘၣ်, ကဘၣ်တ့ထီၣ်ဒီးအဝဲဒၣ် တမၤယိၤတဖျၢၣ်, ဘျီကဘၣ်တ့ထီၣ်ဒီးသ့ၣ်ဘျီကဘၣ်ဖံးသီခါဖဲအီၣ်ဖၠၣ်, အအံၤတၢ်ဒ်သိးလၢ ပှၤမၤဘူၣ်တၢ်ခါန့ၣ် ဒ်သိးလၢအဝဲ ပမၤဘူၣ်ဆိဖၠၣ်ဒ်သိးလီၤ. လၢဟံၣ်ကိးဘျီဒီး မ့ၢ်ဝံၤလၢာ်လီၤ ပှၤဖံးသီခါဟဲလီၤဒီး ပမၤဘူၣ်မူၤနီၣ်ဂ့ၤလီၤနီၤ. နီၢ်လၢကျီၢ်ကတံၢ်ဟဲတုၤလံဧါက့မနီၤ, ကျီၢ်ကတံၢ်ဒီးလံလိၣ်ဘၣ်, ဘူးဘူးလီၤမ့ၢ်ဧါ. ပှၤဟဲတုၤထံကၢ်ရၤနီၤ, ထီၣ်လၢဖၠၣ်ထံကၢ်ရၤဘျီနီၤ, မုၢ်ဂၤနီၤ, ဖံနီၤ. သီခါ, အိၣ်တဝီဖဲလဲၣ်, အိၣ်တဝီထံကၢ်ရၤ, အိၣ်တဝီထံကၢ်ရၤ, မ့ၢ်ဧါ, ပှၤဟဲဟးတုၤအီၤထံကၢ်ရၤလၢဖဲညါ, နမစကၤ, နမစကၤ, ဆိဒံကၢရခီ, တုၤလံမး, ဟဲတုၤဝဲ, ဟဲတုၤလၢ, ဟဲတုၤမူကီၢ်လီၤဒီး, ဟဲတုၤခါလီၤဒ်, ယဖိဒိၣ်မးဟဲဘၣ်, အမိၢ်က့ၤဘၣ်, ဘၣ်ခိၣ်လီၤနၤ. အီၣ်ယကဲ, သရၣ်မုၣ်, ဂီၤလၢက့ၤ, တၢ်ဘူၣ်လီၤဃုာ်အီၤလံနီၤ, ဟဲထံၣ်လီၤထံကၢ်ရၤလံနီၤ. ဒိကနံၤမုၢ်ကနီၤဂီၤလီၤ, အဒိ, နီၢ်က့ၤမညီန့ၣ် နီၢ်မၤမလီၤမညီန့ၣ်, နဆီလီၤတခီသၣ်ဟါ, ပကိးမလီၤ, တခီသၣ်ဒီး, ဒိမုၢ်ကနီၤကဲ, ဒီးဒိနၤဂီၤသ့ၣ်န့ၣ်က့ၤဒီး, အီၣ်ဝံၤဧါ, အီၣ်ဝံၤဧါမ့ၢ်, မဲာ်ဆှးတက့ၢ်ဒီး, မဲာ်ဆှးမၤဘၣ်ဝဲလဲၣ်နီၤ, မဲာ်ဆှးတက့ၢ်အီၣ်ဟံးသၣ်ယၤဘၣ်ယၤ, ကဘၣ်ယၤ. လဲၤ, သီတဝံထၣ်. မၤဘၣ်လဲၣ်, လၢဖၠါဝံၤ, ဖၠါလၢထံကၢ်ရၤလီၤ လၢယဟဲဒိခိၣ်ဒိတဘျီနီၤ, ဖၠါလၢဟဲကဲထံဆးလၢနီၤ, ကဲထံဆးလၢတမံၤဘၣ်, အိၣ်တနီၤဒံးလီၤ, အိၣ်ဟါလၢဝါ. လၢနၤလၢဘၣ်န့ၣ် မ့ၢ်ကလဲၤဘၣ်, လီၤဝဲဆ့ၣ်နီၤလဲၣ်, ဟါလၢဝါ, ဟါလၢဝါ, နမၤလၢ တၢ်ဘူၣ်လီၤဃုာ်အီၤလံနီၤ, ဟဲထံၣ်လီၤထံကၢ်ရၤလံနီၤ. ဝဲဒၣ်မုၢ်ဂၤကမၤမ့ၢ်. နၤမူကီး ကွၢ်နၤတသ့ဒီးမူကီး တိၢ်နီၣ်သးလံနီၤ, တိၢ်နီၣ် လံနီၤ, အိၣ်မူဆူပှဲၤလီၤမ့ၢ်ဧါ, အိၣ်မူဆူပှဲၤလီၤ, အိၣ်မူဆူပှဲၤလီၤ, မူနီၢ်နီၤ, မူနီၢ်လံ, မူနီၢ်လီၤ တ့ထံကါဒီးဘၣ်လီၤဘၣ်. အီၣ်ဝံၤဧါ, အီၣ်ဝံၤနီၤ, တၢ်သးလူၤဝဲဒၣ်ဘၣ်ဝံၤဝဲနီၤ, အီၣ်ဝံၤပှဲၤနီၤ. အီၣ်မ့ၤ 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 ကိးဒံကိးဂၤနီၤ, အီၣ်ကကးနီၤ, အီၣ်ပဲပဲနီၤ, ဘၣ်လီၤတရီဘၣ်နီၤ, မ့ၢ်လီၤကၠီသးလူၤထံဆါလီၤမ့ၢ်ဧါ, လီၤတံၢ်ကျါလီၤမ့ၢ်ဧါ, ဘၣ်ဝံၤဝဲဒီး, အီၣ်မ့ၤအီထံလီၤ. အီၣ်ဘဲဘၣ်လၢမဲာ်ဆှးနီၤ, နီၢ်ဖိဒိၣ်မုၣ်နီၤ, အီၣ်ဘဲလီၤနီၤ, ဘၣ်လၢမဲာ်ဆှးဘၣ်နီၤ, မ့ၢ်မဲာ်ဆှးဒုးဖဲတကးဘၣ်. ထံနီၤ ဘဲဘဲနီၤ. ဟဲ မ့ၢ်, အဝဲန့ၣ်, ဘၣ်တၢ်အိၣ်လံန့ၣ်, မ့ၢ်, အီၣ်ဘဲဘဲနီၤ, အီၣ်ဘၢနီၤ, မဲာ်ဆှးတဂ့ၤနီၤ, မဲာ်ဆှးတဖဲတကးဘၣ်, နဟါ, အီၣ်ဘဲဘဲလီၤ, ထံဆး ထံဆး, အီၣ်ဝံၤဧါ အီၣ်ဝံၤဧါ, အီၣ်ဝံၤဧါနီၤ, အီၣ်ဝံၤဝံၤဒီး, တၢ်အီၣ်ဝံၤဒီး, မ့ၢ်ဟီက့ၤ, မ့ၢ်ဟီက့ၤတိလၢထံကီၢ်အံၤ, တၢ်ဘူၣ်တၢ်ဘါအံၤ လၢပှၤကညီကီၢ်နီၤ, နက့ၤလၢမ့ၢ်ဝီန့ၣ်, လၢမ့ၢ်တဝီန့ၣ် ဟဲလီၤတုၤလၢထံကၢ်ရၤနီၤ, ဟဲတုၤလၢထံကၢ်ရၤဒီး အံၤခါခါသီခါပၢစိဝံၤလံနီၤ, အိၣ်ဒီးအိၣ်က့ၤ အဝဲဒၣ်တကၢ်ဘၣ်ပၢက့ၤလီၤ, တကၢ်ကဘၣ်အီၣ်က့ၤမ့ၤလီၤနီၤ, ဝဲသးလူၤလဲၤလဲၤ, ဝံၤကီးထံဒဲးလီၤဝဲ, မ့ၢ်ဖးတံၢ်ဒီး, ပှၤကညီဖိလဲၤလဲၤဘၣ်, ကျိာ်ဖိစီၤဖိပှၤကညီလဲၤလဲၤ အီၣ်မ့ၤ အီၣ်မ့ၤ အီၣ်ဘၣ်တကိး, ဝံၤမး, ပှဲၤပှဲၤဒၣ်ဖၠါလၢပှဲၤ, လၢယဟဲဒိခိၣ်ဒိတဝီန့ၣ်နီၤ ဖၠါလၢနီၤ, စီၤဝတကိးဟဲလံ, စီၤဝတကိးလၢသးကအီၣ်မ့ၤလီၤ, အီၣ်မ့ၤအီၣ်ယၤ အီၣ်မ့ၤအီၣ် အီၣ်မ့ၤအီၣ်, အီၣ်မ့ၤအီၣ်ဒီး, မၤစီၤဝတကိးဝဲန့ၣ်, အီၣ်မ့ၤ အီၣ်မ့ၤယဂီၢ်လံဧါ, အမ့ၢ်ယဂီၢ်လံဧါ, ယပူၤဝဲတကးန့ၣ်ဒီး, အဝဲညါ, ထံဆါလီၤနီၤ, အီၣ်ဘဲဘဲနီၤ, နမၤထံဆါလီၤ အိၣ်ဘှဲ, တဲတဲလၢကဲးဒီး တဲလၢကဲးဒီး, တၢ်ဘူၣ်တၢ်ဘါဘၣ်တဲကဲးယဒီး, တဲတမ့ၢ်ဒိၣ်, တဲမ့ၢ်ဒိၣ်, အိၣ်ဆူၣ်အိၣ်ချ့အမီၤ, အိၣ်ဆူၣ်အိၣ်ချ့အမီၤနီၤ, လဲၤဖဲသိ, တၢ်တခါမး, မယွ့, ပဲမ့ၢ် ဧါ, မယွ့, ဟဲလီၤယိၤကွံာ်တၢ်ယိၤ, ဝဲဒၣ်, တၢ်ကွံာ်တၢ်, တၢ်ကွံာ်တၢ်, အီၣ်ပၠးအီၣ်လၢဘၣ်ကိးမံၤကိးမံၤလီၤ, တၢ်ခါတၢ်ဒိးနီၤ, တၢ်ဒိးတၢ်ခါမနုၤလီၤအံၤ နလူဝဲခါမနုၤလီၤအံၤ, ပကိးဝဲမံၤယဲလီၤ, လ့ၣ်ခါမး, ပဲပူၤအုနီၤ, ပဲသးလူၤလဲလဲနီၤ, အီၣ်ဝံၤနီၤ, အီၣ်ယံၤအီၣ်ဘျီအီၣ်ဝံၤ, ပဲပၠး ပဲပၠး, နခါပဲပၠး, ပဲသးလူၤကဲကဲဝဲနီၤ, တၢ်မံၤတၢ်ယဲၢ်ပၢ်ဘၣ်နီၤ, ယလိၣ်ဒီး, အီၣ်မ့ၢ်ဃဲ တဂၤမုၣ်သးဂၤအိၣ်သးလံ, ဝံၤလံ, အံၤတၢ်တခါပဲပၠးနီၤ, အီၣ်မ့ၢ်ဝံၣ်မး အီၣ်ဝဲဒ်စိ, ပှၤတလီၢ်ခီတဂၤ အီၣ်လၢာ်ဝဲလဲၣ်နၤ, ပှၤထံဆး, နအီၣ်မၤသးယါလီၤအံၤ, တတဲပၠးအံၤ နအီၣ်မၤသးယါလီၤ, ဝံၣ်ဧါ, ထံဆးလီၤမ့ၢ်ဧါ, ဒီး, တၢ်တခါအံၤ, ပနွဲၣ်သၣ်ဖျိ, တၢ်တခါအံၤန့ၣ် မနုၤလဲၣ်, မနုၤလဲၣ်, ဒဲးကၠီၤဘၣ်ဒီး, ဘၣ်တကိးသၣ်က့နီၤ, အံၤတကိးသၣ်, ကိးကးသၣ်နီၤ, လၢပှဲၤမး, ဆိတဂီၤ, မၤသးလီၤ, ထံဆါလီၤ, ထံဆါလီၤ, ပှၤတၢ်အီၣ်လိၣ်အံၤ နီၢ်ဝဲလၢလဲၤဃိကနဲလံ, ဝဲသးလူၤတဲတဲန့ၣ်, သးလူၤတဲတဲ, တၢ်လီၤမ့ၢ်လၢယၤမၤမ့ၢ်အီၤဒီး, ဘၣ်ဂီၤလဲၣ်, မၤကဲလၢယၤ, နီၢ်ဘျဲၣ်န့ၣ် ဟဲတဲနီၢ်ဘၣ်ဘျဲၣ် မ့ၢ်ဘျဲၣ်, မ့ၢ်ထံၣ်လၢပှၤထံကၢ်သး မုၢ်ဒိၣ်ယီၤမ့ၢ်ပကးမး, မ့ၢ် ဧါ, ထံဆါလီၤမ့ၢ်ဧါ, တၢ်လူၤတဲတဲနီၤ, တၢ်လူၤတဲတဲနီၤ, လၢဖးလဲၣ်သိး, လၢဖဲသိးဝဲ, လၢဖဲသိး, အီၣ်ခိၣ်တမံၤဧါနီၤ, တကိးအများတကါ အဲၣ်ထီၣ်ကါ သးအဲၣ်လီၤဘျၢ အယိၤနီၤ မ့ၢ်ဝံၤန့ၣ် ကၠၤအ့စယၤဒီး အယဲၢ်နပၢ် ကၠၤအ့စယၤဒီး ကါလဲၤကတီၢ်ပှဲၤဘျီ မူကါ တကးဘုသးဒီး ကထီၣ်နီၢ်ဂၤယၤ ဟးကူၣ်နဲဒ်န့ၣ်တဘၣ်တၢ်လီၤ, လဲၤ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  ဒုးထီၣ်ကါ ထီၣ်ကါ အယိၤနီၤ မ့ၢ်စမံကၠီစယၤဒီး ကၠီ ထီၣ်ကါယၤ ဘၣ်ပှ့ၤလီၤကစၢ်လီၤ ပှ့ၤလီၤက တၢ်ဒုး ကမ္မဝိပါကင်စား ကုသိုလ်ကံ ကောင်းသောအကျိုး အကုသိုလ်ကံတို့ မကောင်း ကောင်းစွာ ခံယူဆောက်တည်ပါကုန် အရှင်ဘုရား။ သမုခရှင်ဘုရား မျက်မှောက်တော်၌ တည်သော တကံမြတ်သော လူရင်းစက္ကူပါ တဝဲတို့၌ သံသရာတဏှာ ကျင်လည်ကျက်စား သွားလာရကုန်သည်ရှိသော ကိုယ်သည် ဘဝယမှာ ဖြစ်ရလိုပါကုန် အရှင်ဘုရား။ ရှင်ဘုရား ယိနမူယပါကံ ဤသို့ယနေ့ယခု လှူဒါန်းရသော ကုသိုလ်ကောင်းမှုတို့ ဖို့ဘာကတို့ကို မာတာပိတု သတ္တဝါပေါင်းတို့အား ပါစေမှ အမျှပေးဝေပါကုန်၏ အရှင်ဘုရား။ အယံမဟံး 2,400,000 ရှိသော် အမျှ ပြုတော်မူကြပါကုန်လော။ သာဓု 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 အမျှ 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 ပြုတော်မူကြပါကုန်လော။ သာဓု သာ နီၢ်ဂၤစံးထူ ကံစံး အိၣ်နီတဘ့ၣ်လဲၣ် မ့ၢ်န့ၣ်ဒီး တဲမၤဘၢလူလဘ့လဘ့လဘ့ နံၤဘ့ၣ် တူထူလ့လၢ်န့ၣ် ဒိၣ်ခါအိၣ်လဲၣ် ဒ်နီၤ လၢမုၢ်ကီၢ်ပဒိလၢဖၠၣ်ပူၤန့ၣ် ပဒိလၢဖၠၣ်ပူၤန့ၣ် ပအီၣ်မ့ၤအီထံ သီဘူၣ်သီခါ ပစိၤအီၣ်မ့ၤအီထံဝံၤလံနီၤ ခဲပကဆှၢကလီၤဘူၣ်လီၤခီလၢထံကၢ်ရၤတဝီပူၤနီၤ ပှၤလီၤနီၤ မုၢ်ကနီၤတအိၣ်ဘၣ် ထံကၢ်ရၤတဝီပူၤ အိၣ်ထဲပှၤမုၣ်ပှၢ်လဲၣ်လီၤ ပှၤမုၣ်ပှၢ်ဘၣ်ဆှၢကလီၤဘူၣ်လီၤခီနီၤ လီၤသးကညီၤဒိၣ်မးနီၤ ထံကၢ်ရၤမုၣ်ကနီၤတအိၣ်လၢၤဘၣ် မ့ၢ်ဘၣ်ဒီးလၢကီၢ်တီပူၤဒီး မုၣ်ကနီၤလဲၤလဲၤလၢလဲၤဒိၣ်မးကီးတဝီန့ၣ် မ့ၢ်ဧါ မုၣ်ကနီၤအိၣ်နၤဒီးကၠီဒူပှၤဒီးဟဲဂီၤ တၢ်မုၢ်ကါတခါဒီးကတၢၢ်ဖဲဖဲလီၤနီၤ ဂီၤမီၢ်တကိးနီၤ တၢ်ဘူၣ်တၢ်ဘါဒီး ပမၤဝံၤလၢဒီး အိၣ်ဒီးလီၤဘူၣ်လီၤခီဒီး ဘၣ်ဆှၢခဲဝံၤလီၤ ထံကၢ်ရၤတဝီဂ့ၤထီၣ်လံ